တၢ်ဂ့ၢ်ခိၣ်သ့ၣ်လၢပကဟ့ၣ်ခီဟ့ၣ်နီၤဒုးသ့ၣ်နီၣ်လိာ်သကိးပသးန့ၣ် မ့ၢ်ဝဲဒၣ် ခရံာ်ဒီးအတၢ်အိၣ်ဖှိၣ်အဂီၢ်, ခရံာ်ဒီးအတၢ်အိၣ်ဖှိၣ်အဂီၢ်, ဒီးမုၢ်က ပဒီပုၢ်ဝဲၢ်သရၣ်မုၣ် အဝဲဖးဖျါထီၣ်ဝဲဒၣ်လံာ်စီဆှံသၢဆၢ ယတဖးလၢၤဘၣ်. ပအဲၣ်ဒိးဒုးသ့ၣ်နီၣ်လိာ်သကိးပသးဒ်လီၤ. ဒ်ပတၢ်ဂ့ၢ်တဲဘၣ်ပှၤ ခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ပမ့ၢ်ကွၢ်က့ၤ ပဝဲပှၤစူၢ်က့ၤနာ်က့ၤတၢ် ပဝဲခရံာ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲးန့ၣ် ပတၢ်ဂ့ၢ်ခိၣ်သ့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပတၢ်အဲၣ်ကစၢ်ယွၤလီၤ. ပဝဲပှၤခရံာ်ဖိသ့ၣ်တဖၣ် ပဝဲလၢပမ့ၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးတလီၢ်လီၢ်န့ၣ် ပမ့ၢ်တဲဝဲဒၣ် တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်အဲၣ်ကစၢ်ယွၤပျံၤကစၢ်ယွၤလီၤ. တၢ်လၢအဒိၣ်ကတၢၢ်န့ၣ်မ့ၢ်တၢ်အဲၣ်ကစၢ်ယွၤပျံၤကစၢ်ယွၤလီၤန့ၣ် ထီဘိတလီၢ်လီၢ်န့ၣ် ပဝဲသ့ၣ်တဖၣ်ပသူဝဲဒၣ်တၢ်ဂ့ၢ် ဒီးဒ်န့ၣ်အသိး ဖဲပဘၣ်ကီဘၣ်ခဲ ဖဲပဘၣ်ကိၢ်ဘၣ်ဂီၤအဆၢကတီၢ်န့ၣ် ပသူဝဲဒၣ်ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ကစၢ်ယွၤ, တၢ်ဒိၣ်ကတၢၢ်န့ၣ် ပကဘၣ်ဘါထုကဖၣ်လီၤ. တၢ်ဒိၣ်ကတၢၢ်န့ၣ် ပကဘၣ်ဘါထုကဖၣ်, ပကဘၣ်ဘါထုကဖၣ်လၢကစၢ်ယွၤအအိၣ်လီၤ. အဝဲန့ၣ် ပသူဝဲဒၣ်တၢ်ဝဲန့ၣ်, အဝဲန့ၣ်မ့ၢ်ဝဲဒၣ် တၢ်လၢကမၤဂ့ၤထီၣ်ဝဲဒၣ် ပတၢ်အဲၣ်ဝဲဒၣ်ကစၢ်ယွၤဒီး ကလီၣ်ဖျါထီၣ်ဝဲဒၣ် ယွၤအလၤကပီၤစ့ၢ်ကီးန့ၣ်လီၤ. အဃိသတးဒီး ဘၣ်ဃးဒီး ပဝဲလၢအမ့ၢ်ဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် လၢတၢ်ဂ့ၢ်လၢမ့ၢ်ဝဲဒၣ်ခရံာ်ဒီးအတၢ်အိၣ်ဖှိၣ်အဂီၢ်န့ၣ် ပကမၤလီၤတံၢ်က့ၤပတၢ်အိၣ်မူ, ပကသုးဘူးပသးဆူကစၢ်ယွၤအအိၣ်, ဒီးပကရ့လိာ်သကိးပသးဒီးကစၢ်ယွၤ, တၢ်လၢပကြၢးပာ်သူၣ်ပာ်သးသ့ၣ်တဖၣ်န့ၣ် ပကဒုးသ့ၣ်နီၣ်လိာ်သကိးပသးလၢ တၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. ပကဒုးသ့ၣ်နီၣ်လိာ်သကိးပသးလၢ တၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. တချုးလၢယလဲၤဒံးလၢတၢ်ဂ့ၢ်တၢတဘီဒံးဘၣ်ဒီး ပဝဲကိးဒံနီၢ်ဂၤဒဲးန့ၣ် ဖဲပတဲလၢပအဲၣ်ယွၤပျံၤယွၤပာ်ဒိၣ်ယွၤအဆၢကတီၢ်န့ၣ် အဝဲန့ၣ်မ့ၢ်ဝဲဒၣ် ပတၢ်ဘါထုကဖၣ်, ပတၢ်ဖးဝဲဒၣ်ကစၢ်ယွၤကလုၢ်ကထါ, ပတၢ်ပာ်စီဆှံထီၣ်ပသး, ပတၢ်ဒုၣ်တၢ်အီၣ်ဘါထုကဖၣ်, အဝဲန့ၣ်ပတဲလၢပရ့လိာ်ပသးဒီးကစၢ်ယွၤ, ပအဲၣ်ကစၢ်ယွၤ, ပပာ်ဒိၣ်ကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်တၢတဘီလၢယအဲၣ်ဒိးဒုးသ့ၣ်နီၣ်လိာ်သကိးပသးန့ၣ် မ့ၢ်ဝဲဒၣ် ခီဖျိလၢပသုးဘူးပသးဆူကစၢ်ယွၤအဃိသတးဒီး အဝဲအံၤန့ၣ်ကမ့ၢ်ဝဲဒၣ် ပတၢ်အိၣ်မူလၢအလီၤဂာ်ဒီးခရံာ်န့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်အိၣ်မူလၢအလီၤဂာ်ဒီးခရံာ်, တၢ်အိၣ်မူလၢအလီၤဂာ်ဒီးခရံာ် လံာ်ရိမ့ၤအဆၢဒိၣ် 8 အဆၢဖိ 29 န့ၣ်တဲဘၣ်ပှၤ, ပှၤလၢအသ့ၣ်ညါပာ်ဝဲတဖၣ်န့ၣ် စံၣ်ညီၣ်ပာ်စ့ၢ်ကီးဝဲလၢ အကလီၤဂာ်ဒီးဖိခွါအက့ၢ်အဂီၤ. ပဝဲကိးဒံနီၢ်ဂၤဒဲး မိၢ်ပၢ်ဒီးသရၣ်သမါသ့ၣ်တဖၣ်, အဝဲသ့ၣ်တဖၣ်တဘျီတခီၣ်ဆၢဂ့ၤဆၢဝါဝဲဒၣ်ဖိသၣ်, ထီဘိတလီၢ်လီၢ်န့ၣ် ဆၢဂ့ၤဆၢဝါနကလီၤဂာ်ဒီး ကစၢ်ယ့ၣ်ၡူးခရံာ်, ဖိသၣ်ယ့ၣ်ၡူးခရံာ်ဒိၣ်ထီၣ်လၢနီၢ်ခိလၢသူၣ်လၢသး တၢ်ဘၣ်ယွၤအသးဒီးပှၤကညီအသး သတးဒီးပဝဲသ့ၣ်တဖၣ် ပဆၢလီၤဂာ်ဒီးခရံာ်, ပတၢ်အိၣ်မူပဆၢလီၤဂာ်ဒီးခရံာ်အဃိသတးဒီး အဝဲအံၤ ပတၢ်အိၣ်မူမ့မ့ၢ် ပတၢ်အိၣ်မူမ့ၢ်လီၤဂာ်ဒီးကစၢ်ခရံာ်န့ၣ် ပတၢ်အိၣ်မူန့ၣ်ကလီၣ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ, ဒီးကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီလၢ အပာ်ဖျါထီၣ်အသးလၢလၢပှဲၤပှဲၤန့ၣ် ကပၢပသူၣ်ပသးပတၢ်ဆိကမိၣ်သ့ၣ်တဖၣ်ဒီး ပတၢ်အိၣ်မူန့ၣ်ကလီၤဂာ်ဒီးခရံာ်စ့ၢ်ကီးန့ၣ်လီၤ. အဃိသတးဒီး လၢယကၠိဒွဲဘၣ်နီၤ, ကၠိဖိမုၣ်သ့ၣ်တဖၣ်န့ၣ် ပဘါထုကဖၣ်, ပတၢ်အိၣ်မူန့ၣ်ကလီၤဂာ်ဝဲ ဒ်ဝဲဒၣ်ကစၢ်ခရံာ်ဒီး သးတၢ်သးခွံဖျၢၣ်ကအိၣ်လၢပပူၤ, ဘၣ်မနုၤအဃိသတးလဲၣ်န့ၣ် ပဝဲလၢပဟဲအိၣ်လၢကၠိဒွဲသ့ၣ်တဖၣ် ပအိၣ်ဝဲဒၣ်မိၢ်အါဒံပၢ်အါဂၤ, တနံၤညါအံၤစိၤကၠိဖိမုၣ်အိၣ်ဒီးယၤန့ၣ်အိၣ်ဝဲဒၣ် 50, အဃိသတးဒီး ပကမ့ၢ်သကိးပသးသ့ၣ်တဖၣ် မ့ၢ်တလီၤဂာ်လၢခရံာ် ပတၢ်အိၣ်မူသ့ၣ်တဖၣ် ပသကဲးပဝးမ့ၢ်တဂ့ၤန့ၣ် ပအိၣ်သကိးဒ် ဒီပုၢ်ဒီဝဲၢ်သ့ၣ်တဖၣ်အသိးတသ့ဘၣ်. အဃိသတးဒီးထီဘိန့ၣ် ယဟ့ၣ်ဂံၢ်ဘါဒီးယတဲအဝဲသ့ၣ်တဖၣ် ဒီးပဘါထုကဖၣ်စ့ၢ်ကီးဒ်န့ၣ်. အဃိသတးဒီး ပဝဲလၢအမ့ၢ်ဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီး ပတၢ်အိၣ်မူကလီၤဂာ်ဝဲလၢခရံာ်အဂီၢ်န့ၣ် အလီၢ်ဝဲဒၣ်လၢ ပကဘၣ်ပာ်သူၣ်ပာ်သး တၢ်အိၣ်မူကဘၣ်မ့ၢ်တၢ်အိၣ်မူလၢတီလိၤစီဆှံ ဂ့ၤဝါဝဲဒၣ် ဒီးပကဘၣ်ပာ်စီဆှံထီၣ်ပသး ဒီးသးတၢ်သးခွံဖျၢၣ်မ့ၢ်အိၣ်လၢပပူၤန့ၣ် ပတၢ်အိၣ်မူအံၤန့ၣ် ကမ့ၢ်တၢ်လၢလီၤဂာ်ဒီးကစၢ်ခရံာ်စ့ၢ်ကီးန့ၣ်လီၤ. ဒီးပတၢ်ဂ့ၢ်ခံဘီတဘီန့ၣ် ဒ်သိးမုၢ်ကယတဲလီၤ ပဝဲကိးဒံနီၢ်ဂၤဒဲး ပမ့ၢ်ဝဲဒၣ်ယွၤပှၤမၤသကိးတၢ် အဃိသတးဒီး တၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် ခရံာ်ဒီးတၢ်အိၣ်ဖှိၣ်ကဒိၣ်ထီၣ်အဂီၢ်န့ၣ် မုၢ်ကတၢ်ဂ့ၢ်တၢတဘီန့ၣ် ပဒုးသ့ၣ်နီၣ်လိာ်သကိးပသးန့ၣ် ပတၢ်အိၣ်မူန့ၣ်ကဘၣ်လီၤဂာ်ဒီးခရံာ်, ဒီးခံဘီတဘီန့ၣ် ပတၢ်အိၣ်မူန့ၣ်ကဘၣ်မ့ၢ်တၢ်အိၣ်မူလၢ ပကဘၣ်မ့ၢ်ပှၤလၢမၤဂ့ၤမၤစၢၤတၢ်, ပကဘၣ်မ့ၢ်ပှၤလၢမၤဂ့ၤမၤစၢၤတၢ်. လံာ်ယၤကိာ်အဆၢဒိၣ် 2 ဆၢဖိ 26 န့ၣ်တဲဒၣ်, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိး, တၢ်နာ်တအိၣ်ဘၣ်ဒီးတၢ်မၤတဖၣ်န့ၣ် မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ် တၢ်နာ်မ့ၢ်တအိၣ်ဘၣ်ဒီးတၢ်မၤဘၣ်ဒီးနီၤ အဝဲန့ၣ်မ့ၢ်တၢ်သံစ့ၢ်ကီးန့ၣ်နီၤ. တၢ်နာ်လၢအတအိၣ်ဒီးတၢ်အဲၣ်တၢ်ကွံနီၤ တၢ်နာ်လၢအတပိာ်ထွဲထီၣ်အသးဒီးတၢ်အဲၣ်တၢ်ကွံန့ၣ် လံာ်စီဆှံပာ်ဖျါထီၣ်ဝဲဒၣ် လၢလၢပှဲၤပှဲၤလၢမ့ၢ်ဝဲဒၣ်တၢ်သံစ့ၢ်ကီးန့ၣ်လီၤ. အဃိသတးဒီး လံာ် 1 ယိၤဟၣ် အဆၢဒိၣ် 4 အဆၢဖိ 20 န့ၣ် ပာ်ဖျါထီၣ်ဝဲဒၣ် နမ့ၢ်အဲၣ်ခရံာ်ဒီး နအဲၣ်ဘၣ်သးကညီၤဘၣ်ပှၤလၢလိၣ်ဘၣ်တၢ်တဖၣ်န့ၣ်လီၤ. တၢ်နာ်လၢအမူန့ၣ် အဲၣ်ပှၤဂၤဒီးမၤစၢၤပှၤဂၤလီၤ. နမ့မ့ၢ်ပှၤလၢအိၣ်ဒီးတၢ်နာ်န့ၣ် နကဘၣ်မ့ၢ်ပှၤသ့ၣ်တဖၣ်လၢမၤဂ့ၤမၤစၢၤ ဒီးလီၣ်ဖျါထီၣ်ခီဖျိ လီၣ်ဖျါထီၣ်ယွၤအလၤကပီၤခီဖျိလၢနတၢ်အဲၣ်စ့ၢ်ကီးန့ၣ်လီၤ. ခီဖျိလၢပဟ့ၣ်ခီအံၤနီၤ ပတၢ်အဲၣ်အဃိသတးဒီး ပှၤတဂၤအတၢ်အိၣ်မူန့ၣ် ဆီတလဲဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်ခံဘီတဘီလၢပဒုးသ့ၣ်နီၣ်လိာ်သကိးပသးန့ၣ် ပကမ့ၢ်သကိးပှၤသ့ၣ်တဖၣ်လၢမၤဂ့ၤမၤစၢၤတၢ် ပဝဲဖဲအံၤပအိၣ်ဖဲအံၤကိးဒံနီၢ်ဂၤဒဲးန့ၣ် ပမ့ၢ်ပှၤမၤဂ့ၤမၤစၢၤတၢ်ကိးဒံနီၢ်ဂၤဒဲးလီၤ. ပ Faith Media အဝဲအံၤန့ၣ် ဟ့ၣ်ခီဟ့ၣ်နီၤဘၣ်တၢ်အဲၣ်ဆူ ပှၤလၢအလိၣ်တၢ်မၤစၢၤလၢပှၤဘၣ်ဆူးဘၣ်ဆါမ့ၢ်ဂ့ၤ, လၢတခါဂ့ၤတခါဂ့ၤမ့ၢ်ဂ့ၤ, အဝဲမ့ၢ်စ့ၢ်ကီးပဝဲကိးဒံနီၢ်ဂၤဒဲး ပမ့ၢ်ပှၤမၤသကိးတၢ်, ယွၤပှၤမၤသကိးတၢ်လၢတၢ်မၤဂ့ၤမၤစၢၤတၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဒၣ် တၢ်မၤတၢ်သးခုကစီၣ်အတၢ်မၤလီၤ. တၢ်မၤတၢ်သးခုကစီၣ်အတၢ်မၤလီၤ. ဘၣ်သ့ၣ်သ့ၣ်ပဝဲသ့ၣ်တဖၣ် ယတမ့ၢ်ပှၤမၤတၢ်သးခုကစီၣ်ဘၣ်, ဘၣ်သ့ၣ်သ့ၣ်ပကဆိကမိၣ်လီၤပသးဒ်န့ၣ်ဘၣ်နီၤ, ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲကိးဒံနီၢ်ဂၤဒဲး ပမ့ၢ်ဒၣ်ပှၤမၤတၢ်သးခုကစီၣ်တၢ်မၤလီၤ. ပကဘၣ်မၤလီၤ. အဃိသတးဒီး လံာ်မၤကူးအဆၢဒိၣ် 1 အဆၢဖိ 38 န့ၣ်တဲဒၣ်, မ်ပလဲၤဆူခူအိၣ်ဝ့ၢ်ဧိၤလၢအဘူးတဖၣ် ဒ်သိးယကစံၣ်တဲၤတဲလီၤတၢ်ဖဲန့ၣ်စ့ၢ်ကီးတက့ၢ်. အဂ့ၢ်ဒ်အံၤ, ယဟဲထီၣ်လၢတၢ်န့ၣ်အဂ့ၢ်လီၤ. ပဝဲကိးဒံနီၢ်ဂၤဒဲး ပဝဲတနီၤနီၤန့ၣ် ဘၣ်သ့ၣ်သ့ၣ်လၢ ပျဲၢ်စီၣ်ခိၣ် ပမ့ၢ်တဟ့ၣ်ခီဟ့ၣ်နီၤဘၣ် ဘၣ်ဆၣ်သနာ်က့ဒီး လၢပဘၢၣ်ကဝီၤ လၢပလီၢ်ပကျဲပသနၢၣ်ဒၣ်ပဝဲန့ၣ် ပဟ့ၣ်ဘၣ်တၢ်သးခုကစီၣ်တၢ်မၤစ့ၢ်ကီးန့ၣ်လီၤ. တဘျီန့ၣ် ပမိၢ်သရၣ်မုၣ် ရှံလၣ်ထိကၠီ အဝဲဟ့ၣ်ဝဲဒၣ် တၢ်သိၣ်လိလံာ်စီဆှံအဆၢကတီၢ်န့ၣ် အဝဲတဲဝဲဘၣ်နီၤ, သးဝဲန့ၣ် သးအဲၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလီၤ. သးအဲၣ်ဒိးမၤဝဲဒၣ်ဒီး သးသူၣ်စူၤသးဂဲၤဘၣ်နီၤ, ဒီးဟးဟ့ၣ်နီၤလီၤဝဲဒၣ် လၢတၢ်သးခုကစီၣ်အလံာ်ဖဲခရံာ်အိၣ်ဖျဲၣ်ဆၢကတီၢ်န့ၣ် ဟ့ၣ်ခီဟ့ၣ်နီၤလီၤဝဲဒၣ်ခဲလၢာ်ဘၣ်နီၤ, ဟ့ၣ်ခီဟ့ၣ်နီၤဒီး တုၤလၢလဲၤဝဲဒၣ်လၢတၢ်လီၢ်တတီၤန့ၣ် ထံၣ်ဝဲဒၣ်တၢ်အုၣ်ဘၣ်နီၤ, ထံၣ်ဝဲဒၣ်တၢ်အုၣ်ဒီး အဝဲလဲၤပာ်လီၤန့ၢ်ဝဲဒၣ်လီၤနီၤ, အဝဲ ခဲလၢာ်ခဲဆ့န့ၣ် အဝဲပာ်ဝဲဒၣ် လဲၤဟ့ၣ်ဝဲဒၣ်တၢ်အုၣ်ဖိလၢ လံာ်ဖိဝဲန့ၣ်ဘၣ်နီၤ, ဟ့ၣ်လီၤဃုာ်ဝဲဒၣ် ဒီးပှၤလၢအခိၣ်ဃၢၤဖဲန့ၣ်န့ၣ် ဟ့ၣ်လီၤဃုာ်ဝဲဒၣ် ဒ်မ့ၢ်ဝဲဒၣ် အဝဲမၤဝဲဒၣ်တၢ်သးခုကစီၣ်တခါလီၤ. ဒီးဖဲန့ၣ်န့ၣ် ပှၤနံၤဘၣ်အီၤဘၣ်နီၤ, ဘၣ်ဆၣ်သနာ်က့ဒီး ပမ့ၢ်က့ၤဆိကမိၣ်က့ၤဘၣ်နီၤ, ဖဲခဲအံၤပဝဲပထီၣ်ဝဲဒၣ် eco-theology ဒီး ပက့ၤဒုးဘၣ်ထွဲက့ၤအီၤတစဲးဘၣ်နီၤ, တၢ်ဘၣ်တ့န့ၣ်တမ့ၢ်ထဲပှၤကညီဘၣ်, ဆၣ်ဖိကီၢ်ဖိနီၤ, တၢ်ဘၣ်တ့ခဲလၢာ်န့ၣ်မ့ၢ်ဝဲဒၣ် ကစၢ်ယွၤအစုတၢ်ဘၣ်တ့, ဒီးအဝဲသ့ၣ်တဖၣ်စ့ၢ်ကီးလိၣ်ဘၣ်ဝဲဒၣ်ပတၢ်ခုကယာ်, လိၣ်ဘၣ်ဝဲဒၣ်ပတၢ်အဲၣ်တၢ်ကွံ, လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲးလၢမ့ၢ်ဝဲဒၣ် ယွၤပှၤမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲဝဲဒၣ် ပဝဲတနီၤနီၤ ပကသ့ၣ်ညါ, ပဝဲတနီၤနီၤဒုဒီး ပကသးပ့ၤနီၣ်ပသးပအိၣ်, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်မၢဖိ 12 ဂၤ, ဒီးအကျါတဂၤဒုန့ၣ် ခီဖျိလၢအဝဲအတၢ်ကမၣ်အဃိသတးဒီး အနီၢ်ကစၢ်ဒၣ်ဝဲ ဟ့ၣ်လီၤက့ၤအသးသမူလၢအနီၢ်ကစၢ်ဒၣ်ဝဲ, မၤကတၢၢ်ဒၣ်ဝဲအတၢ်အိၣ်မူလၢအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. မ့မ့ၢ် 11 ဂၤတၢ်လီၤန့ၣ် ခီဖျိလၢတၢ်သးခုကစီၣ်တၢ်ဖံးတၢ်မၤအဃိသတးဒီး တၢ်ပျၢ်ထီအီၤလၢထူၣ်စုညါအလိၤန့ၣ်ယဲၢ်ဂၤ, ဒီးတၢ်ကွံာ်သံအီၤလၢလၢၢ်န့ၣ်သၢဂၤ, ဒီးတၢ်ဆဲးသံအီၤလၢဘီန့ၣ်ခံဂၤ, ဒီးတၢ်ကျီတဲာ်အကိၣ်န့ၣ်တဂၤလီၤ. အဝဲအံၤ ခီဖျိလၢအဝဲသ့ၣ်တဖၣ်မၤတၢ်သးခုကစီၣ်ဘၣ်လဲၤခီဖျိတၢ်ကီတၢ်ခဲ, ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီးဘၣ်သ့ၣ်သ့ၣ် ပကလဲၤခီဖျိတၢ်ကီတၢ်ခဲကိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဟ့ၣ်လီၤတ့ၢ်လံအသး ဒီးမၤဝဲအဂ့ၤကတၢၢ်အသိးန့ၣ် နၤယၤပဝဲကိးဒံနီၢ်ဂၤဒဲးစ့ၢ်ကီး ပကမ့ၢ်သကိးပှၤသ့ၣ်တဖၣ်လၢမၤသကိးအဂ့ၤကတၢၢ်. တၢ်ကတိၤလၢခံကတၢၢ်တစဲးယအဲၣ်ဒိးတဲဒ်လီၤ, ပတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ် ခရံာ်ဒီးတၢ်အိၣ်ဖှိၣ်အဂီၢ်, ခရံာ်ဒီးတၢ်အိၣ်ဖှိၣ်အဂီၢ်. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် ပတၢ်အိၣ်မူန့ၣ်ကဘၣ်လီၤဂာ်ဒီးခရံာ်, ခံဘီတဘီန့ၣ် ပကဘၣ်မ့ၢ်ပှၤလၢမၤဂ့ၤမၤစၢၤတၢ်, သၢဘီတဘီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. လၢခရံာ်ဒီးတၢ်အိၣ်ဖှိၣ်အဂီၢ် လၢတၢ်ကရၢကရိအဂီၢ် ခရံာ်ဘီမုၢ်ကဒိၣ်ထီၣ်လဲၤထီၣ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ယွၤ လၢပတၢ်အိၣ်မူပမ့ၢ်တၢ်လၢအရ့ဒိၣ်, အိၣ်ဒီးတၢ်သကဲးပဝးအဂ့ၤ, တၢ်ပာ်သူၣ်ပာ်သးဒ်ခရံာ်အသိးန့ၣ် ပကဘၣ်အဲၣ်တၢ်တီတၢ်လိၤ တၢ်စီတၢ်ဆှံ, ပကဘၣ်ပာ်စီဆှံပသး, ဒီးဒ်န့ၣ်အသိး ပကဘၣ်အိၣ်ဒီးတၢ်ခ့တၢ်ပှၤအတၢ်မၤ, မ့ၢ်တၢ်မၤကစၢ်ခရံာ်တၢ်မၤ, ဒီးမူခိၣ်ဘီဖိမုၣ်ဖိ, ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး မုၢ်ဆါဒီးနၣ်ရံၣ်ခဲအံၤ ပတၢ်ဂ့ၢ်ခိၣ်သ့ၣ်လၢမ့ၢ်ဝဲဒၣ်ခရံာ်ဒီးတၢ်အိၣ်ဖှိၣ်အဂီၢ်ဒီး ပတၢ်ဂ့ၢ်ဖိသၢဘီဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်, ပဝဲကိးဒံနီၢ်ဂၤဒဲး ဒ်ပမ့ၢ်ယွၤအပှၤမၤသကိးတၢ်အသိးန့ၣ်, ပကမ့ၢ်သကိးပှၤသ့ၣ်တဖၣ်လၢကျဲးစၢး ဒီးမၤဂ့ၤကတၢၢ်လၢပတၢ်မူပူၤကိးဒံနီၢ်ဂၤဒဲးန့ၣ်, မ့ၢ်မုၢ်ဆါဒီးနၣ်ရံၣ်ခဲအံၤ တၢ်ဟ့ၣ်ခီဟ့ၣ်နီၤဒုးသ့ၣ်နီၣ်လိာ်သကိးပသးလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.